လၢအဂ့ၤ ဂီၤမီၢ်တကိးဒီပုၢ်ဝဲၢ်ကညီဖိကဒီးတဘျီဒီးနီၤ, အဝဲစးထီၣ်လၢ မိၢ်ပၢ်ဖံဖုခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ, အဝဲဒၣ်ယအိၣ်ဒီးတၢ်ကစီၣ်တခါနၤဧၢနီၤ, ဘၣ်ဃးလၢပၢၤကီၢ်လၢကီၢ်ကၠီၣ်တဲၣ်ပူၤ, တၢ်ဂုာ်လိာ်သးပၢၤကီၢ်ခိၣ်အဂ့ၢ် တၢ်ဂုာ်လိာ်သးပၢၤကီၢ်ခိၣ်အဂ့ၢ်ဒီး ပသ့ၣ်ညါတၢ်လီၤ. ဘၣ်ဃးလၢယိၤကီၢ်ပူၤဒီး နအဲၣ်ဒိးထီၣ်ကဲပၢၤကီၢ်ခိၣ်လၢအဒိၣ်ကတၢၢ်တဂၤလၢကီၢ်ကၠီၣ်တဲၣ်ပူၤဒီး နဘၣ်မၤတၢ်မနုၤက့လဲၣ်, ဒီးနဘၣ်ဟ့ၣ်တၢ်မတၤဒုစ့လဲၣ် အတခီလီၤလီၤဘၣ် ဂီၤမီၢ်တကိးဒီပုၢ်ဝဲၢ်, ဘၣ်မတၤဒုလဲၣ် တုၤလၢလဲၤနုာ်ဃီၤကဲဘၣ်န့ၢ်တဘျီဃီဃီန့ၣ် နကဒိးန့ၢ်က့ၤတၢ်ဘျုးတၢ်ဖှိၣ်န့ၣ် ဂီၢ်မုၢ်ဂီၢ်ပၤ, အဃိသတးန့ၣ် တုၤလၢနကထီၣ်ကဲတဘျီန့ၣ် နကဘၣ်ခီဖျိဝဲဒၣ်ပဒိၣ်ခါအံၤတဖု, ခံဖုတဖုန့ၣ် ကမံးတံာ်တၢ်ဃုထၢခိၣ်နၢ်ဘၣ်ဃးလၢပၢၤကီၢ်တကပၤ, တၢ်ခံဖုန့ၣ်လီၤ. ဘၣ်ဆၣ်သနာ်က့တနံၤညါအံၤ အဝဲအမံၤန့ၣ်ဖျါထီၣ်ဝဲဒၣ် ပကိးမးလၢ candidate ဘၣ်ဃးလၢပၢၤကီၢ်ခိၣ် ကွဲးဝဲဒၣ်လၢ ကီၢ်ကၠီၣ်တဲၣ်ကျိာ်တဲဝဲဒၣ် เปิดรายชื่อสามบิ๊กตำรวจ ชิงเก้าอี้ ผบ.ตร. တဲဝဲဒၣ် ပိာ်ဖျါထီၣ်ဝဲဒၣ် ပၢၤကီၢ်ခိၣ်ဖးဒိၣ်သၢဂၤအမံၤ လၢကဂုာ်ဝဲခးဆ့ၣ်နီၤ လၢထီကတၢၢ်တဘ့ၣ်န့ၣ် ခီဖျိကဘၣ်ကဲထီၣ်ဝဲက့ၤလၢ บิ๊กต่อ အလီၢ်မး, ဝဲဒၣ် พลตำรวจเอก ต่องศักดิ์ สุขวิมล အလီၢ်, အဃိသတးန့ၣ် ကကဲထီၣ်က့ၤဝဲဒၣ်ပၢၤကီၢ်ခိၣ်လၢကီၢ်ကၠီၣ်တဲၣ်ပူၤအဂၤ 15 ဂၤတဂၤ, ဒီးမ့မ့ၢ်လၢ บิ๊กต่อ ဃီန့ၣ် အဝဲဒၣ် အနံၣ်ကလၢာ်ဝဲကပှဲၤထီၣ်ဝဲ 64 တလါညါအံၤ ဖဲမုၢ်တနံၤန့ၣ် ပတဲမး Monday အသီ 30 September န့ၣ် အဝဲအနံၣ်ကလၢာ်ဝဲဒၣ်, ဒီးထံကီၢ်တၢ်သိၣ်တၢ်သီတၢ်ဘျၢန့ၣ် ကွဲး, အတမ့ၢ်ထံကီၢ်တၢ်ဘျၢဘၣ် ဘၣ်ဃးလၢ พรบ. ဘၣ်ဃးလၢ တၢ်ဘျၢဘၣ်ဃးလၢတၢ်ဃုထၢ ပၢၤကီၢ်ခိၣ်နီၤ ဘၣ်ဃးလၢပၢၤကီၢ်တကပၤန့ၣ် ကွဲးလီၤအဝဲဒၣ်တၢ်ပာ်ပနီၣ်ဝဲဖဲ 2565 န့ၣ် ကွဲးလီၤဝဲမုၢ်နီၢ်တဲဝဲဒၣ် มาตรา 78 วรรค 1 သိဝဲဒၣ်တၢ်ကတိၤကလဲၣ်နီၤ, အခီပညီ 79 ထံၣ် ဝးတရံး 1 န့ၣ် အဝဲဒၣ်ကွဲးလီၤဝဲဟ့ၣ်တၢ်စိတၢ်ကမီၤလၢ တၢ်ဃုထၢ ဒီး တၢ်ဃုထၢ ပၢၤကီၢ်ခိၣ်ဖးဒိၣ်တဂၤအံၤန့ၣ် အိၣ်ဝဲဒၣ်လၢကီၢ်ခိၣ်အစုပူၤ မ့မ့ၢ်လၢအိၣ်လၢကီၢ်ခိၣ်စုပူၤဒီး ကဘၣ်မ့ၢ်ဝဲ อุ๊งอิ๊ง แพทองธาร ชินวัตร အစုပူၤလၢယိၤကီၢ်ခိၣ်ခါအံၤတဂၤအံၤ, အဝဲဃုထၢဝဲမ့ၢ်ဝံၤန့ၣ် ကဘၣ်ဃုထၢထီၣ်ဝဲသၢဂၤမး, ဃုထၢထီၣ်ဝဲသၢဂၤမ့ၢ်ဝံၤန့ၣ် ကဘၣ်ဆှၢထီၣ်ဝဲလၢကမံးတံာ်တၢ်ကွၢ်ထံကွၢ်ဆးတဖုအံၤ ဝဲဒၣ်န့ၣ် ဝံၤဘျီန့ၣ် ကွၢ်ထံကွၢ်ဆးဝဲမ့ၢ်ဝံၤဒီး ကက့ၤလီၤကဒါကဒီးဝဲဒၣ်လၢပဒိၣ်တပျၢ် မ့ၢ်ဝံၤန့ၣ် ပဒိၣ်ခါအံၤတဖုအံၤ ကဘၣ်ဆှၢထီၣ်ဝဲအမံၤလၢလိၣ်လၢပာ်ဒီး လိၣ်ပာ်န့ၣ် ကဘၣ်ဆဲးလီၤဝဲအမံၤတဘျီဃီဒီး အဝဲအလီၢ်အလၤဒီး ကကဲထီၣ်ဝဲဒၣ်န့ၣ်လီၤ. ဒီးပှၤသၢဂၤအံၤန့ၣ် အဝဲမ့ၢ်တ့ၢ်လံဝဲဒၣ်ပၢၤကီၢ်ခိၣ်ကိးဂၤဒဲးလီၤ. ကဲဝဲဒၣ် ပၢၤကီၢ်ခိၣ်ခါအံၤတဂၤအခၢၣ်စးန့ၣ်ခံဂၤ, ဒီးလၢပှၤမၤစၢၤတၢ်တဂၤ အိးဖျါထီၣ်ဝဲအမံၤကန့ၣ် ဘၣ်ဆၣ်သနာ်က့နီၤ တၢ်ကွဲးပူၤစံးဝဲဒၣ်ဒ်အံၤ လၢထံကီၢ် အဝဲတၢ်ဘျၢဘၣ်ဃးလၢတၢ် control ဝဲဒၣ်ပၢၤကီၢ်န့ၣ် ကွဲးဝဲဒၣ်တဲဝဲဒၣ် နကဘၣ်ကွၢ်ဝဲဒၣ်လၢ အညါပှၢ်ကတၢၢ် နီၢ်ပှၤကါဃၢၤ ခံမံၤတမံၤန့ၣ် အဝဲကဘၣ်အိၣ်ဒီးတၢ်သ့တၢ်ဘၣ်စ့ၢ်ကီး, တမ့ၢ်ထဲညါပှၢ်ဘၣ်, အိၣ်ဒီးတၢ်သ့တၢ်ဘၣ်စ့ၢ်ကီး အခီပညီညါပှၢ်ဘျီ အိၣ်တီၢ်က့ၤတနံၣ်ဧါခံနံၣ်ဧါန့ၣ် အဝဲအနံၣ်ကလၢာ်က့ၤလီၤန့ၣ် ပှၤတဂၤအံၤန့ၣ် ကဘၣ်တၢ်တီၣ်ထီၣ် ကဘၣ်တၢ်ဃုထၢအီၤမး, မ့မ့ၢ်အဝဲခံဂၤန့ၣ် ကကဲထီၣ်က့ၤဝဲဒၣ် အခၢၣ်စးလၢဖီလာ်တၢတဂၤခံဂၤနီၤ, မ့မ့ၢ်လၢတၢ်ဘျၢကွဲးဝဲဒၣ်ဒ်န့ၣ် သနာ်က့ဒီး ဒီပုၢ်ဝဲၢ်ဒ်သိးတဲန့ၣ်လီၤ. အဝဲဒၣ်ပှၤလဲၤကဲပၢၤကီၢ်ခိၣ်တမီၢ်အံၤဘျီဒီး တလိၣ်လိၣ်ထီၣ်ဘးတမီၢ်အံၤဒီး အဝဲဘၣ်ပှ့ၤဝဲအလီၢ်လၤဒီး တမ့ၢ်လၢတၢ်ဒိးစဲးန့ၢ်ဘၣ်. နဒိးစဲးန့ၢ်နာ်က့ဒီး နဘၣ်ပှ့ၤလီၢ်လၤ ဘၣ်ဆၣ်သနာ်က့လၢပၢၤကီၢ်ခိၣ်ဖးဒိၣ်ပတီလၢကီၢ်ကၠီၣ်တဲၣ် အဒိၣ်ကတၢၢ် တၢခံသၢန့ၣ် အိၣ်ဝဲဒၣ်သၢဂၤနီၤ, ဒီးအခၢၣ်စးခံဂၤမး, အဝဲဒၣ်န့ၣ် ကဘၣ်တၢ်ဃုထၢယွ့အီၤလၢထံကီၢ်ခိၣ်နၢ်ဃုာ်ဒီး ကမံးတံာ် ဝံၤလီၤဒီး ကဘၣ်တၢ်ပာ်ထီၣ်ဆှၢထီၣ်အမံၤအသၣ်လၢ နူထီပြါသးပူၤန့ၣ်လီၤ. တၢတဂၤန့ၣ် အမံၤမ့ၢ်ဝဲဒၣ် พลตำรวจเอกกิตติรัตน์ พันเพชร အဝဲဒၣ်အိၣ်ဝဲဒၣ်လၢနီၣ်ဂံၢ်တၢလၢအမံၤဖျါထီၣ် ဘၣ်ဆၣ်သနာ်က့ အဝဲနံၣ်န့ၣ် စှၤနီၣ်ဝဲဒၣ်ပှၤခံဂၤတဂၤ, မ့မ့ၢ်နီၣ်ဂံၢ်ခံန့ၣ် ကွဲးဝဲဒၣ် พลตำรวจเอกไกรบุญ สวดทรง အဝဲဒၣ်န့ၣ် ခဲမူတနံၣ်န့ၣ် အဝဲဒဲးအီးတဲမးလၢ အနံၣ်ကပှဲၤထီၣ် 60 ဒီးအဝဲကဘၣ်အိၣ်ဘှံးအိၣ်သါက့ၤဝဲ ကဲဝဲဒၣ်တန့ၢ်လၢၤဘၣ်. ဘၣ်မနုၤလဲၣ် ထံကီၢ်တၢ်ဘျၢဘၣ်ဃးလၢပှၤကဲပဒိၣ်ပပှၢ်ပှၤန့ၣ် ကဘၣ်မ့ၢ်တုၤဝဲဒၣ်ဖဲ အနံၣ် 60 လီၤ. မ့မ့ၢ်လၢ ပတဲမးလၢ ထံကီၢ်ခိၣ်နၢ်ထံရူၢ်ကီၢ်သဲးဒ် န 60 70 ပှၤမ့ၢ်ဃုထၢနၤ နလီၤယွ့သး ခီၣ်ယွ့သး နမ့ၢ်နၢၤတၢ်တလိၣ်ဘၣ်ဝဲန့ၣ် ကဲတုၤလၢနဟးတကဲလၢၤဘၣ်န့ၣ် အိၣ်ဒ်သိး အဝဲဒၣ်ဖါတံၢ် ပီၣ်မ့ၢ်မး ကဲသ့လီၤ. ဒီးပှၤသၢဂၤတဂၤန့ၣ် พลตำรวจเอกธนา ชูวงศ์ အဝဲဒၣ်န့ၣ် တၢ်ကစီၣ်တယာ်ဝဲဒၣ်န့ၣ် တချုးတုၤလၢအသီ 30 ဘၣ်အံၤ တချုးတုၤလၢ ပကတဲမး Monday နီၤ မုၢ်တနံၤဘၣ်န့ၣ် အမံၤန့ၣ် ဖျါထီၣ်ဝဲတနံၤညါအံၤ ဆိကမိၣ်သးအမံၤကဖျါထီၣ်လီၤတံၢ်လီၤဆဲးဒီး ကဘၣ်တၢ်ပာ်ဂၢၢ်ပာ်ကျၢၤအီၤလီၤ. အဝဲသ့ၣ်တၢ်ရဲၣ်တၢ်ကျဲၤတၢ်မၤန့ၣ် တကွၢ်ဝဲဒၣ်လၢ မုၢ်နံၤအိၣ်ဘှံး ဒီးမုၢ်ဃုနံၤတပၣ်ဘၣ်နီၤ ဘၣ်မတၤဒ်လဲၣ် ဘၣ်ရဲၣ်ကျဲၤဆိဝဲ ဒီးတၢ်ကစီၣ်တခါအံၤ ဘၣ်တၢ်ပာ်ဖျါထီၣ်ဝဲဒၣ်လၢ Bird TV နီၤ ဒီးတၢ်ကစီၣ်န့ၣ် အတဲဝဲဒၣ်ဒ်အဂ့ၢ်ကျိၤဒ်တဘျုးမံၤ ဒီး တၢ်လၢ ပကီၢ်အဂ့ၢ်ကျိၤမ့ၢ်ယတဲ ယတဲအါယတဲတမုာ်ဂ့ၤနီၤ တဲတမုာ်ဘၣ်န့ၣ် တဲဃာ်ဃ့လံ. ဒီးမ့ၢ်ဝံၤန့ၣ် ဘၣ်တၢ်လဲၤသံကွၢ်ကဒီးဝဲဒၣ် ပကိးမး ပှၤတဂၤအမံၤ ပှၤတဂၤလၢအကဲတ့ၢ်လံ ပၢၤကီၢ်ခိၣ်လီၢ်လံၤဒီး ခါအံၤန့ၣ် အဝဲဟးထီၣ်ဖျါထီၣ်ဝဲဒၣ်လၢ media ပူၤတလီၢ်လီၢ်လီၤ. ဒီးအဝဲစံးဝဲဒၣ် ဘံၣ်ကၠိၣ်န့ၣ် အမံၤတဖျါထီၣ်ဘၣ်နီၤ နီၢ်ကီၢ်န့ၣ် ဘံၣ်ကၠိၣ်န့ၣ် ဆှၢထီၣ်ဝဲ ကီၢ်ခိၣ်ထီၣ်ဒ်န့ၣ် ဝဲဆှၢထီၣ်တၢ်ဂ့ၢ်တၢ်ကျိၤထံၣ်ဃီလီၤနီၤ ဆှၢထီၣ်ဝဲဒ်သိးလၢပှၤက ကွၢ်ထံကွၢ်ဆးက့ၤတၢ်လၢပှၤတၢၣ်အီၤသ့ၣ်တဖၣ်န့ၣ် ဒီးတၢ်ကမၣ်ကလီၤမၢ်ဝဲ ဒီးအဝဲတၢ်ခွဲးတၢ်ယာ်လၢကလဲၤနုာ်ဃီၤကဲဝဲဒၣ် တၢ်ထီကတၢၢ် ပၢၤကီၢ်ထီကတၢၢ် နီၢ်ကီၢ်န့ၣ် ကဘၣ်လီၤဘၣ်ဝဲဘံၣ်ကၠိၣ်မး ပှၤမ့ၢ် စံၣ်လီၤတဘျီဃီန့ၣ် ကဘၣ်လီၤဘၣ်ဝဲဘံၣ်ကၠိၣ်လီၤ ဒ်သိးမ့ၢ်စံၣ်လီၤန့ၣ် ဘၣ်ဆၣ်သနာ်က့ ဘံၣ်ကၠိၣ်န့ၣ် မ့ၢ်အဂ့ၢ်အကျိၤမၤသးဒ်လဲၣ် မ့ၢ်တၢ်ရဲၣ်တၢ်ကျဲၤဒ်လဲၣ် သ့ၣ်ညါဘၣ် အမံၤတအိၣ်ဝဲလၢတၢ်တခါအံၤပူၤဘၣ်. ဒီးပကတဲမးလၢ ဖူကၣ်တဲၣ်န့ၣ် တဲဝဲဒၣ် ဘၣ်တဘၣ်န့ၣ် တမ့ၢ်ပှၤသၢဂၤလၢအမံၤဖျါထီၣ်လၢတၢ်တနံၤညါအံၤဘၣ်. ဒီး ပှၤမၤတၢ်ကစီၣ်န့ၣ် ကမၢကမၣ်ယဘၣ်မတၤဒ်လဲၣ် အမံၤတဖျါထီၣ်လၢ အတမ့ၢ်လၢ ပှၤသၢဂၤအံၤလဲၣ် ပှၤသၢဂၤဒီးကြၢးဘၣ်ဝဲ တဲဝဲဒၣ် ပဒိၣ်န့ၣ် အိၣ်ဒီးတၢ်စိတၢ်ကမီၤ ကီၢ်ခိၣ်မ့ၢ်ဂ့ၤ ပဒိၣ်လၢအပၢတၢ်ပြးတၢ်ခါအံၤန့ၣ် အိၣ်ဒီးတၢ်စိတၢ်ကမီၤလၢ ကရဲၣ်ကကျဲၤဒီးကဒုး ကပာ်ထီၣ်ပှၤလၢတၢ်ဖီလာ်တဂၤ လၢကါဃၢၤလၢအဝဲဘၣ်သူၣ်ဘၣ်သးဝဲတဂၤ ဒီးလဲၤဆွံလီၤဝဲ ဒုးကဲထီၣ်ဝဲလၢ ဒုးကဲထီၣ်ဆိဝဲခါခါအံၤလၢ ပကိးလၢ ဘံၣ်တီၤအခၢၣ်စးမး မ့ၢ်ဝံၤတဘျီဃီဃီန့ၣ်နီၤ အဒိဘံၣ်တီၤအနံၣ်မ့ၢ်တလၢာ်ပျိးကစံးန့ၣ် အဝဲကဘၣ်ထီၣ်ဘၣ်က့ၤဝဲဒၣ် ပတဲမးလၢပၢၤကီၢ်ခိၣ်လၢအဒိၣ်ကတၢၢ်တဂၤန့ၣ်လီၤ. ဘၣ်ဆၣ်တၢ်အံၤ ပှၤသံဒိးသံကွၢ်လၢမ့ၢ်မၤသ့ဧါ, မၤဘူးဧါ ဒီးတဲဝဲဒၣ် ပှၤလၢအအိၣ်ဒီးတၢ်စိတၢ်ကမီၤဒံးသ့ၣ်တဖၣ်န့ၣ် အမၤဝဲသ့လီၤ. ဘၣ်ဆၣ်သနာ်က့နီၤ ကဘၣ်က့ၤကွၢ်ထံကွၢ်ဆးဝဲတၢ်သိၣ်တၢ်သီတၢ်ဘျၢလၢအဘၣ်ဃးလၢ พรบตำรวจ တဘ့ၣ်န့ၣ် သုတကမၣ်တဂ့ၤနီၤ မ့ၢ်ကမၣ်ဒီး အဝဲဒၣ်န့ၣ်လၢထီပူၤက့လီၤ. အဝဲဒၣ်န့ၣ် အဝဲပၢၤကီၢ်ခိၣ်လီၢ်လံၤတဂၤ အဝဲဟ့ၣ်ကူၣ်ဟ့ၣ်ဖးဝဲဒီး ဟ့ၣ်ထီၣ်ဝဲဒၣ်အတၢ်ပဲာ်ထံနီၤဖးလၢပှၤမၤတၢ်ကစီၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်ဒီး ဒ်သိးပတဲန့ၣ်နီၤ တၢ်ပှ့ၤလီၢ်ပှ့ၤလၤဒ်အံၤသ့ၣ်တဖၣ်အံၤ ပထံၣ်ဘၣ်လၢကီၢ်ကၠီၣ်တဲၣ်ပူၤ တလီၢ်လီၢ်တလီၢ်လီၢ်လီၤ. အဃိသတးန့ၣ် ယကနၣ်ပှၤလၢအစ့အါတဂၤဒီး ကထီၣ်ကဲဘၣ်ဝဲသ့အီၤနီၤ. မ့တမ့ၢ်ဘၣ်လၢပှၤသၢဂၤအကျါ, ပှၤသၢဂၤအကျါအစ့မ့ၢ်စှၤနီၤ မ့ၢ်ပှၤလၢအကဟဲလၢတၢ်ခူသူၣ်တဂၤဒီး ပှၤလၢတၢ်ခူသူၣ်တဂၤဒီး ကထီၣ်ကဲဘၣ်ဝဲ ကဘုးလုာ်ညီကၣ်ကံာ်န့ၣ်လီၤ. အဝဲဒၣ်အံၤမ့ၢ် ပှၤပတဲယလဲၣ် ပဒိၣ်အပှၤဘၣ်ဃးလၢပၢၤကီၢ်အတၢ်ဂုာ်ကဲခိၣ်ဂုာ်ကဲနၢ်န့ၣ် အဝဲဒၣ်ဘၣ်လၢကျိၣ်လၢစ့ဝဲအါအါနီၢ် တၢ်ဂၤခဲလၢာ်နီၤ ပတဲမးလၢ ကီၢ်ကၠီၣ်တဲၣ်အပူၤနီၤ မ့မ့ၢ်လၢ နလီၤကဲခိၣ်ကဲနၢ်ဒီး ကကိညါတကဲးဧါ. ပှၤမ့မ့ၢ်လၢ ပကဲခိၣ်ကဲနၢ်လၢအကျိၤကါဃၢၤလၢပဒိၣ် ပတၢ်ပြးတၢ်လၢကါဃၢၤန့ၣ် ကကိညါဒံး, ပမ့ၢ်ပလံၤခိၣ်ဖးဒိၣ်ကဲတဒူၣ်ဒီး ယဆိကမိၣ်သးလၢအကကွဲဒီး လၢဆံတကးဘၣ်, အကကွဲလၢဆံတကးဘၣ်, အဝဲမ့ၢ်တၢ်ကဲထီၣ်သး ပကကိးမးလၢ corruption သ့ၣ်ဒီးသ့နီၤ လၢတလီၤမၢ်ဝဲနီတဘျီဘၣ်န့ၣ်လီၤ. ကဲတၢ်ကစီၣ်ခံခါတခါ, ခံခါတခါန့ၣ် မ့ၢ်တၢ်ကစီၣ်ဘၣ်ဃးလၢတၢ်အီၣ်နၤဧၢ, ပှၤလၢအီၣ်တၢ်ဆူၣ် ဒီး ပကကိးမး buffet အဆဲတဖျၢၣ်န့ၣ် လၢကီၢ်ရ့ၣ်လၢခီၣ်ကဲၤန့ၣ် အဝဲဒၣ် buffet ဆဲတဖျၢၣ်အမံၤဒိၣ်ဒိၣ်မး, ဒီးအဝဲအိးထီၣ်ဝဲ promotion န့ၣ် ဒ်သိးလၢပှၤကဟဲအီၣ်ခီလီ, ဒီးအီၣ်ဖဲဆ့ၣ်နီၤအီၣ်ဖဲနီၤအီၣ်ကဲန့ၣ်, နီၤဆဲန့ၣ် အိးထီၣ်ဝဲ 11 နၣ်ရံၣ်ဒီးတုၤလၢ အဝဲဒၣ်နၣ်ရံၣ် 10 န့ၣ်, လၢမုၢ်ဂီၤခီ 11 နၣ်ရံၣ် ဒီးတုၤကဒီးလၢမုၢ်ဟါလီၤနၣ်ရံၣ် 10 န့ၣ် ကွၢ်နီၣ်ကဲ အဝဲဒၣ်တဖီၣ်တၢ်ဆၢကတီၢ်ဘၣ် တဒွးဘၣ် လၢထံလဲၤထံလီၤ ကွၢ်နီၣ်ကဲန့ၣ် အဝဲဒၣ်န့ၣ်ကဟ့ၣ်နၤတၢ်ဆၢကတီၢ်န့ၣ်လီၤ. ဒ်သိးလၢပှၤလဲၤအီၣ်ဝဲအတလၢ အဝဲဒၣ်ဒိးန့ၢ်ဝဲအမံၤအဃိသတးန့ၣ် အဝဲကဒုးအီၣ်ကလီက့ၤပှၤကညီနီတမံၤဂီၢ်ယန့ၣ်မး. လၢတၢ်န့ၣ်အဃိသတးန့ၣ် ပှၤပိာ်ခွါအိၣ်တဂၤမံၤဝဲဒၣ်လၢ bank နီၤ တကိးဝဲဒၣ် ပတဲအ last name ဘၣ် အဝဲမ့ၢ်ပှၤလဲၤအီၣ်ညီနုၢ်တၢ်ဖဲန့ၣ်ထီဘိလီၤ. ဒီးပှၤတဂၤအံၤန့ၣ် အဝဲပာ်လီၤဝဲဒၣ်အသးလၢအကအီၣ်ဝဲပှဲၤထီၣ်ဒ်သိး အလီၢ်လၢအီၣ်ဝဲလၢညါန့ၣ်, ပကတဲမးကံလိလၢပှဲၤဆံလဲၣ်ဒုးတသ့ၣ်ညါဘၣ်, ကံလိလၢ 5 ကံလိတကးဘၣ်, ကဘၣ်မ့ၢ်ကံလိလၢဆံညါ, ပှၤအီၣ်တၢ်ဆူၣ်ကန့ၣ်အိၣ်တနီၤနီၤ, ပှၤလဲၤအီၣ်တပြၢတၢ်ဒီးအိၣ်က့ၤ, မ့မ့ၢ်ယဲဒၣ်ဒုးယမၤတပ့ၢ်ဘၣ်နီၤ, တခွးန့ၣ်မးန့ၣ် ယဟၢဖၢကးလံ, ပှၤတဒူၣ်န့ၣ် အီၣ်တပြၢတၢ်မးမးလီၤ. ဒီးတဲဝဲဒၣ် ဟဲအီၣ်ဝဲလၢညါတဘျီန့ၣ် တၢ်ဆၢကတီၢ်န့ၣ် ယံာ်ဝဲဒၣ် ယံာ်ဝဲဒၣ် 9 နၣ်ရံၣ် ဒီး 19 မံးနံး အီၣ်ဝဲဒၣ်လၢညါတဘျီန့ၣ်လီၤ. ခါအံၤတဘျီခီန့ၣ် တၢ်လဲၤဆ့ၣ်နီၤဝဲလၢ ဆဲတဖျၢၣ်န့ၣ် စးထီၣ်ဖဲ 11 နၣ်ရံၣ်ဒီး အတၢ်တပျ့ၤ တပျ့ၤဝဲတထံၣ်ဃီန့ၣ် တုၤဝဲဒၣ်လၢနၣ်ရံၣ် 10 န့ၣ်ဒီး မၤနၢၤဝဲတၢ်အီၣ်လၢအမဲာ်ညါတဘျီ လၢအီၣ်ဝဲလၢညါတဘျီ ကၠီၣ်တဲၣ်ကိးဝဲဒၣ်လၢ ทำลายสถิติ ครั้งที่แล้ว လၢမဟိတနံၣ် လၢဟဲအီၣ်ဝဲန့ၣ် မ့ၢ်အပာ်ကဲဟၢဖၢတဖျၢၣ်လၢလဲၣ် တသ့ၣ်ညါဘၣ် ပှၤအီၣ်တၢ်ယဲန့ၣ် လီၤပတြၢၤဒိၣ်မး အဝဲန့ၣ်ဒုး နမ့ၢ်ဘၣ်လဲၤလုၢ်အီၣ်လၢဆဲပူၤဒုး နမ့ၢ်တၢ်ဂဲၤဘၣ် နစ့မ့ၢ်တအိၣ်ဘၣ်ဒုး တမ့ၢ်တၢ်ညီနီတစဲးဘၣ်ဝဲ ပှၤအီၣ်တၢ်ကန့ၣ်တအူန့ၣ် အဃိသတးန့ၣ် ယနီၣ်ဘၣ်နီၤ ဆဲအိၣ်တဖျၢၣ် ပကတဲမးဘၣ်မံၤဆဲအိၣ်တဖျၢၣ် ပကိးမးလၢပှၤမံၤဟူသၣ်ဖျါယလီၤ ပှၤလိာ်ကွဲတၢ်လီၤနံၤ အိၣ်တဂၤအဆဲန့ၣ် ဝဲအိးထီၣ်န့ၢ်ဝဲဒၣ်ပှၤလၢ အအီၣ်တၢ်ဆူၣ်န့ၣ် အဲၣ်ဒိးထံၣ်ဝဲ ဒီးပှၤခံဂၤန့ၣ် တပျ့ၤပသံးဝဲဒ်န့ၣ် လီခီအုၣ်ထီၣ်ဝဲဒၣ်ခံကပၤန့ၣ် တဲမၤကွၢ် မ့ၢ်အါက့ၤမးတၢ်အံၤတခွးခွးမး စှၤဒိၣ်လဲၣ်ဝဲတပျ့ၤတပျ့ၤတပျ့ၤဝဲ အနိးခီတဲဒၣ်ပှၤ တၢ်ခါဒုးယစူလၢာ်အသး အခီပညီလၢပှၤကါဃၢၤဒုးအတဒုးအီၣ်ခီလီဘၣ်မး ဒုးအီၣ်ခီလီဝဲန့ၣ် ပှၤလၢအပာ်လီၤသးလၢအီၣ်တၢ်ဆူၣ်န့ၣ် အီၣ်မ့ၢ်တန့ၢ်ဝဲဒၣ် အခွးတဂၤန့ၣ် မ့ၢ်တန့ၢ်ဝဲဒၣ်အခွး 30 ဘၣ်န့ၣ် အခီပညီဘၣ်လီၤစ့ မ့ၢ်အါနီၣ်မ့ၢ်အခွး 30 န့ၣ် တဘၣ်လီၤစ့ဘၣ် အဝဲပျ့ၤဝဲတဂၤခွး 50 န့ၣ် ဆူဖီခိၣ်ဒံး အဝဲန့ၣ်ပှၤအီၣ်တၢ်ဆူၣ်ကဲအိၣ်ဒံးနီၤ ပှၤအီၣ်တၢ်ဆူၣ်လၢဟီၣ်ခိၣ်ဒီဘ့ၣ်ဒီးအိၣ်စ့ၢ်ကီး ပကတဲမး တၢ်ကစီၣ်ခံခါ လၢ တၢ်တနံၤညါ လၢအဲၣ်ဒိးဟဲတဲပၠးဒီပုၢ်ဒီဝဲၢ် တဲတဲကိၣ်ဒီးတီၢ်ဒီးတိၢ်လဲၣ် နၢ်ဟူနၢ်ပှ့ၤတၢ်က့ဘၣ် ပတဲမး တတဲလၢၤဘၣ်နီၤ တၢ်တဲဝံၤလံ မ့ၢ်ဘၣ်ဃးလၢတၢ်အီၣ်တခွးဒုး ယအီၣ်ဝံၣ်လဲၤကိၢ်ကဲ တၢ်မ့ၢ်အီၣ်န့ၢ်တအါဘၣ် ဒီး ခါအံၤန့ၣ် ယကက့ၤတဲဆွဲက့ၤခံကဲခါအံၤန့ၣ် ဘၣ်ဃးလၢ ပပဆီမ့ၢ်ဂ့ၤနီၤ ပှၤလၢဃုတၢ်အီၣ်ဘျံးအီၣ်ကဘျၣ်မ့ၢ်ဂ့ၤ ဒီးပှၤလၢအမၤကွၢ်ကျိၣ်စ့ကျိၤလၢတဘၣ်ဘၣ်မ့ၢ်ဂ့ၤန့ၣ် အဝဲကွၢ်စူၣ်ဝဲဒၣ်တၢ်ဃုထၢထီၣ် ပတဲမး ပၢၤကီၢ်ခိၣ်ဒိၣ်ကတၢၢ်တဂၤအံၤ လၢကီၢ်ကၠီၣ်တဲၣ်ပူၤ ကွၢ်စူၣ်သနာ်က့သ့ၣ်ဂ့ၤန့ၣ် ပှၤမ့ၢ်ကိးယီၤဒီးက့ၤန့ၣ် အဝဲ အသးပ့ၤနီၣ်တၢ်လၢာ်လဲၣ် ဒီပုၢ်ဝဲၢ် အဝဲမ့ၢ်တၢ်ကတိၤကျၢၢ်တံၢ်က့ၤတစဲးတမှဲၣ် လီၤန့ၢ်က့ၤ ဒီးမ့ၢ်တၢ်နီၢ်ကီၢ်လၢ ယဟဲတဲအီၤလၢကညီကျိာ်ဘူၣ်မး အိၣ်ဆူၣ်အိၣ်ချ့ လဲၤထီၣ်လဲၤထီမၤန့ၢ်အီၣ်ကဲ ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် အကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.